ဒိကနၣ်တကိး လံာ်စီဆှံခံဆၢ ဒ်ပသရၣ်လၢက့ၤပှၤတၢ်ကစီၣ်ဃုထၢတ့ၢ်လံဝဲအသိး, အခီၣ်ထံးတတီၤဖျါဝဲဖဲ 1 မိၤၡ့အဆၢဒိၣ် 5, 1 မိၤၡ့အဆၢဒိၣ် 5 အဆၢဖိ 21 တုၤလၢ 24, 1 မိၤၡ့အဆၢဒိၣ် 5 အဆၢဖိ 21 တုၤလၢ 24, ဒီးစီၤကနိၣ်အိၣ်ဝဲ 65 နံၣ်, ဒီးအထီၣ်ဖိစီၤမသူၡလၤလီၤ. ဒီးစီၤကနိၣ်လဲၤတၢ်ဒီးယွၤလၢအထီၣ်ဖိစီၤမသူၡလၤအလီၢ်ခံအနံၣ် 300, ဒီးထီၣ်ဖိအဖိမုၣ်ဒီးအဖိခွါလီၤ. ဒီးစီၤကနိၣ်အမုၢ်နံၤခဲလၢာ်မ့ၢ်အနံၣ် 365 နံၣ်လီၤ. ဒီးစီၤကနိၣ်လဲၤတၢ်ဒီးယွၤလီၤ. ဒီးတအိၣ်ဘၣ်ဝဲဘၣ်, အဂ့ၢ်ဒ်အံၤ, ယွၤဟံးန့ၢ်အီၤလီၤ. လံာ်စီဆှံခံတီၤတတီၤ ဖျါဝဲဖဲ ဝံအၤမိၣ်အဆၢဒိၣ် 3 အဆၢဖိ 3, ဝံအၤမိၣ်အဆၢဒိၣ် 3 အဆၢဖိ 3, ပှၤခံဂၤအသးမ့ၢ်တဒ်သိးသိးဘၣ်ဒီး, ကလဲၤတၢ်တပူၤဃီစ့ၢ်ကီးဧါ. ပစံးဘျုးကဒီးကစၢ်ယွၤလီၤ. ကစၢ်ဆှၢပှၤတုၤလီၤလၢ နွံလါတလါ လၢခံကတၢၢ်အနွံဒၣ်လဲာ်, ဒီးပမူဘၣ်ဒံးလၢမုၢ်နံၤ ပတတဲလၢၤဘၣ်, ဃုတၢ်ကတိၤတဘၣ်လၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်, လၢပှၤအါဂၤဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤဘၣ်. ဟီၣ်ခိၣ်တဘ့ၣ်ဒုး သွံၣ်ထိၣ်ပူၤယွၤ ဘၣ်ဆူးဘၣ်ဆါနးမးလီၤ. ဘၣ်ဒိက့ၤစ့ၢ်ကီးပဝဲဒၣ်, ဒီးအဝဲစ့ၢ်ကီးမ့ၢ်ဒၣ်လၢပတၢ်အၢတၢ်သီ ပတၢ်ဒဲးဘးတၢ်ပှဲၤအဃိဒီး အိၣ်ဝဲဒၣ်စ့ၢ်ကီးလီၤ. အအံၤမး ပမ့ၢ်တသ့ၣ်ညါဒီး ပမ့ၢ်လဲၤဒံးဒၣ်ဖဲပသးပကနံၤလီၤဆဲးဒီး ကမ့ၢ်တၢ်ကီတၢ်ခဲလၢပဂီၢ်လီၤ. အဃိဒီးတနွံညါအံၤ ပမၤလိသကိးဘၣ်ဃးဒီးလဲၤတၢ်ဒီးယွၤ, ပကဘၣ်လဲၤတၢ်ဒီးယွၤလီၤ. ပမ့ၢ်တလဲၤတၢ်ဒီးကစၢ်ယွၤန့ၣ် တမ့ၢ်တၢ်လၢအညီလၢပဂီၢ်ဘၣ်. တၢ်သမူလၢဟီၣ်ခိၣ်ချၢအံၤ မ့ၢ်တၢ်လဲၤလီၤ. ပမ့ၢ်ကလၢပသးဝံၣ်တၢ်စ့ၢ်ကီးတၢ်ဒုးလီၤ. ဒီးအဝဲအဃိဒီး ပလဲၤတၢ်ဒီးယွၤဒုး ဒ်သိးမ့ၢ်ကခွါယွၤသးဝံၣ်တၢ် ဟီၣ်ခိၣ်တဘ့ၣ်အံၤကမုာ်ထီၣ်အဂီၢ်န့ၣ် သန့ၤထီၣ်တၢ်လၢနၤဒီးယၤပဖီခိၣ် လၢပတၢ်အိၣ်မူအကျဲကပူၤ အက့ၢ်အဂီၤသ့ၣ်တဖၣ် ပလဲၤတၢ်ဒ်လဲၣ်, ပလဲၤတၢ်ဒီးမတၤလဲၣ်, ဒီးအဝဲစးထီၣ်ဒၣ်တၢ်လၢပဝဲပနီၢ်ကစၢ်လီၤ. လၢပှၤအါအါဂီၢ်ဂီၢ်အဂီၢ်ဒီးဟီၣ်ခိၣ်ဒီတဘ့ၣ်ညါန့ၣ် တမ့ၢ်တၢ်လၢပစုထုကီၢ်ထုအီၤ လၢတၢ်မၤတၢ်ခဲလၢာ်တခီန့ၣ် ဘၣ်ဒိက့ၤပှၤဒၣ်လဲာ်, ဘၣ်ဆၣ်ဒီးလၢအဝဲအပူၤန့ၣ် ပမူပဒါအိၣ်လၢပနီၢ်ကစၢ်အဆိကတၢၢ်လီၤ. ဒီးလၢပနီၢ်ကစၢ်မ့ၢ်ဝံၤဒီးအဘူးကတၢၢ်န့ၣ် ပဒုၣ်ပထၢ ပဒူသဝီပတၢ်အိၣ်ဖှိၣ် တဆီတဆီစ့ၢ်ကီးန့ၣ်လီၤ. အဃိဒီးတၢ်လဲၤတၢ်ဒီးယွၤန့ၣ် အဝဲမ့ၢ်တၢ်သမူဒီကတီၢ်ညါ ပသးသမူအိၣ်ထဲလဲၣ် ဒီကတီၢ်ညါန့ၣ် အလီၢ်အိၣ်လၢပကလဲၤတၢ်ဒီးကစၢ်ယွၤစ့ၢ်ကီးလီၤ. ဒီးလၢအဝဲန့ၣ်အပူၤန့ၣ် ပတၢ်လဲၤသကိးတၢ်န့ၣ် ပအိၣ်ဒီးတံၤသကိး, ပအိၣ်ဒီးပဒုၣ်ဖိထၢ, ပအိၣ်ဒီးပဘူးတံၢ်ဆွေမျိုး, ပအိၣ်ဒီးပပှၤမၤသကိးတၢ်, ပအိၣ်ဒီးသးသမူတံၤသကိးဒၣ်လဲာ်, လၢအခဲလၢာ်အပူၤန့ၣ်န့ၣ် ပမ့ၢ်ကွၢ်က့ၤ တၢ်အိၣ်မူလၢဟီၣ်ခိၣ်ချၢအံၤ အဂံၢ်ခီၣ်ထံး အဝဲတၢ်လၢအဆှၢပှၤဆူတၢ်အထူအယိာ်စ့ၢ်ကီးန့ၣ် ပနၢ်ပၢၢ်သ့, ဒီးတၢ်ခဲလၢာ်လၢနီၢ်ခိ သူၣ်ထီၣ်အသး လၢနီၢ်သး ခံခါလိာ်မၤသကိးတၢ်, လၢအဝဲန့ၣ်အပူၤန့ၣ် နီၢ်သး အဝဲဒၣ်မ့ၢ်တၢ်လၢအကါအီၤဒိၣ်မ့ၢ်လၢ တၢ်လၢအအိၣ်ဝဲလီၤထူလီၤယိာ်အဃိစ့ၢ်ကီးန့ၣ်လီၤ. နီၢ်ခိဒုးတစိၢ်တလီၢ်လီၤ. အဃိဒီးဖဲလၢပကွၢ်က့ၤ တၢ်ဂ့ၢ်တမံၤအံၤန့ၣ် လံာ်အၤမိၣ်အဆၢဒိၣ် 3 အဆၢဖိ 3 န့ၣ် တဲဒၣ်လၢ ပှၤခံဂၤကပိာ်လီၤအခံ အသးမံတလီၤပလိာ်, တၢ်ပာ်သူၣ်ပာ်သးမံတဒ်သိးပိာ်လီၤခံကသ့ဧါ. အဝဲအဘူးကတၢၢ်နီၢ်ဒီမါ သးမံတဒ်သိးန့ၣ် ပိာ်လီၤခံ တမ့ၢ်တၢ်လၢအညီဘၣ်, ငဲၤငါငဲၤငါထီဘိ တမုာ်တလါဘၣ်. ဘၣ်ဆၣ်လၢပကလဲၤပိာ်လီၤပခံဒီးကစၢ်ယွၤန့ၣ် မ့ၢ်တၢ်လၢအကါဒိၣ်လီၤ. တၢ်ပာ်သူၣ်ပာ်သး တၢ်ဆိကမိၣ်ဆိကမးခဲလၢာ် အဝဲအလီၢ်အိၣ်လၢကဒ်သိးလိာ်သး, ဒ်သိးလၢ 1 ၡမူၤအ့လး 13 အဆၢဖိ 14 န့ၣ် ကစၢ်ယွၤထံၣ်န့ၢ်ပှၤဒ်စီၤဒၤဝံးအသိး, အသးဒ်ကစၢ်အသးဒၣ်ဝဲအသိး, a man after his own heart, his ဝဲန့ၣ်န့ၣ်မ့ၢ်ကစၢ်ယွၤအသးလီၤ. ဒ်သိးလီၤပမ့ၢ်ကွၢ်က့ၤ စီၤနိအၤဒၣ်လဲာ် မ့ၢ်ပှၤအတီအလိၤအလၢအပှဲၤ လၢပှၤတစိၤဒၣ်အီၤအကျါ လဲၤတၢ်ဒီးယွၤလီၤ. အန့ၣ်ဒၣ်လဲာ်န့ၣ် ပှၤခံဂၤလၢာ် ပမ့ၢ်ကွၢ်ပပၢ်စၣ်က့ၣ်လၢ နီၣ်ထိၣ်လၢပဂီၢ်ဒၣ်လဲာ်, အဝဲသ့ၣ်မ့ၢ်စ့ၢ်ကီးတၢ်ဂံၢ်စၢ်ဘါစၢ်, ဘၣ်ဆၣ်လၢအတၢ်နာ်အဃိန့ၣ်န့ၣ် ဘၣ်တၢ်ပာ်ပနီၣ်အီၤဒ်အမ့ၢ် ပှၤလၢအလဲၤတၢ်ဒီးယွၤ, ဒီးအဝဲသ့ၣ်ဘၣ်တၢ်ပာ်တီပီၢ်လီၤအီၤစ့ၢ်ကီးန့ၣ်လီၤ. အဃိဒီးတၢ်လၢပမ့ၢ်ကွၢ်က့ၤ တၢတဘီန့ၣ် တၢ်လဲၤတၢ်ဒီးယွၤ, စီၤနိအၤ မ့ၢ်ကတဲတ့ၢ်လံ, ဒီးလၢအဝဲဒၣ် အတၢ်ဂံၢ်စၢ်ဘါစၢ်ပထံၣ်, ပမ့ၢ်ဖးန့ၣ်ပသ့ၣ်ညါလီၤ. လၢတၢ်ဂံၢ်စၢ်ဘါစၢ်လၢတၢ်အီမူၤအီဘှီးအဃိဒီး ကဲထီၣ်က့ၤတၢ်ကီတၢ်ခဲလၢအဝဲ, ဒီးလဲၤဘၣ်ဒိက့ၤပၢၢ်ဆူအဖိအစိၤစ့ၢ်ကီး တၢ်မၤသးဒ်န့ၣ်, ဘၣ်ဆၣ်ဒီးပမ့ၢ်ကွၢ်က့ၤ အလီၢ်အိၣ်လၢပကအိၣ်မူ ကတဲာ်ကတီၤဘှီလိာ်ဘှီဘၣ်က့ၤ ပတၢ်အိၣ်မူလၢ မ့ၢ်ပလဲၤတၢ်ဒီးမတၤလဲၣ်, ပလဲၤတၢ်ဒီးကစၢ်ယွၤ ဒ်သိး ပမ့ၢ်ကွၢ်လၢ စီၤကနိၣ် ဖဲလၢအဝဲဒၣ်တဲဒၣ်လၢ 1 မိၤၡ့အဆၢဒိၣ် 5 အဆၢဖိ 21 န့ၣ် စီၤကနိၣ်အိၣ်ဝဲ 65 နံၣ်, ဒီးထီၣ်ဖိစီၤမသူၡလး, ဒီးစီၤကနိၣ်လဲၤတၢ်ဒီးယွၤ လၢအထီၣ်ဖိစီၤမသူၡလးအလီၢ်ခံန့ၣ် အနံၣ် 300 အိၣ် 65 နံၣ်မးအဖိအိၣ်, ဒီးဘၣ်တၢ်ပာ်ဖျါဒံးဘၣ်လီၤလီၤဆီဆီလၢ 300 ထီၣ်ဖိအဖိစီၤမသူၡလးဝံၤမး လဲၤတၢ်ဒီးယွၤ, ဖျါမၤတၢ်ဒ်န့ၣ် ပမ့ၢ်ဖး, ယဖးက့ၤပှၤကညီကျိာ် ကိၢ်လၤကျိာ်ဖး, အပျဲၢ်မ့ၢ်ဒဲး, ယဖးယထံၣ်ဒၣ်အခီပညီန့ၣ် တဘျီဘျီဒ် သုမ့ၢ်က့ၤဖးသုတၢ်ကွၢ်, တဘျီဘျီယဖးဖးဒီးတဘျီဘျီယတၢ်န့ၣ် မ့ၢ်ဂ့ၤ ယထံၣ်တၢ်တဘျီဘျီန့ၣ် တလံာ်အသးသ့ဘၣ်, ဘၣ်ဆၣ်ယဘါထုကဖၣ်အီၤလီၤ. လၢအခီပညီန့ၣ် လၢတချုးအဖိအိၣ်, တချုးထီၣ်ဖိ အဖိခွါန့ၣ် အသး 65 နံၣ်ထံၣ်န့ၣ် မ့ၢ်လဲၤတၢ်ဒ်လဲၣ်. ယဆိကမိၣ်ထီၣ်က့ၤ, အခဲအံၤတခီန့ၣ် လီၤလီၤဆီဆီ လၢထီၣ်ဖိအဖိဝံၤအလီၢ်ခံလဲၤတၢ်ဒီးယွၤ, အဃိဒီးမ့ၢ် ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်မုၢ်လၢ်အိၣ်လၢနၤဒီးယၤပဂီၢ်, လၢအပူၤကွံာ်ပလဲၤတ့ၢ်တၢ်ဒ်လဲၣ်, ဘၣ်ဆၣ်ဒီးအခဲအံၤ လၢစးထီၣ်လၢမုၢ်တနံၤ လၢပတီၢ်သူၣ်ပာ်သး ပနီၢ်ကစၢ်ဒၣ်ဝဲလီၤတံၢ်လီၤဆဲး, ပှၤတနီၤနီၤအဂီၢ် ကလဲၤတ့ၢ်တၢ်ဒီးကစၢ်ယွၤကယံာ်တ့ၢ်လံ. တနီၤတခီန့ၣ် ဘၣ်သ့ၣ်သ့ၣ် လဲၤဒံးတၢ်ဖဲအကနံၤလီၤဆဲးဒီး တသ့ဆိကမိၣ်ထီၣ်တၢ်, အဃိဒီး မ့ၢ်စးထီၣ်အခဲအံၤဒီးတစဲးခံဒံးဘၣ်, လဲၤတၢ်ဒီးယွၤ, ဒီးအသးသမူန့ၣ်အိၣ်ဝဲဒၣ် 365 နံၣ်, 65 နံၣ် ပာ်ဖှိၣ် 300, 365 နံၣ်, ဒီးယကနၣ် နီၣ်ဂံၢ်တခါအံၤ တမ့ၢ်ယုၢ်သံဘၣ်နီၤ, တမ့ၢ်ယုၢ်သံဘၣ်, မ့ၢ်တခီ မ့ၢ်နီၣ်ဂံၢ်တခါလၢ တနံၤအတၢ်အိၣ်မူ တနံၤန့ၣ်အိၣ်ဝဲဒၣ် 365 သီ, ဒ်သိးလၢပမ့ၢ်ကွၢ်နီၤ အဝဲတသီက့န့ၣ် လၢပလဲၤတ့ၢ်တၢ်ဒ်လဲၣ်, ဒီးလၢအအိၣ်လီၤတဲာ်န့ၣ် ပသးသမူအဆၢကတီၢ်လၢအိၣ်လီၤတဲာ်န့ၣ် အလီၢ်လၢပကလဲၤတၢ်ဒီးကစၢ်ယွၤ ယသးပူၤန့ၣ် တၢ်လၢအတစးထီၣ်ယခံ, ပမ့ၢ်ကွၢ်ကဒီးလၢ လံာ်စီဆှံအပူၤ ပှၤ scholars ဃုထံၣ်သ့ၣ်ညါတၢ်, ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ, ယအိၣ်ဒီးနၤ လံာ်စီဆှံအတၢ်ကတိၤအတၢ်အၢၣ်လီၤ လၢအမၤဂၢၢ်မၤကျၢၤပသး သုတဒ့ဒီဒီးသုတပျံၤဘၣ်တၢ်တဂ့ၤန့ၣ်, တၢ်စံးဝဲဒၣ်လၢအိၣ် 366 ဘျီဒဲး, အဝဲယတဲပူသုကသ့ၣ်နီၣ်ဒီး, အဝဲစ့ၢ်ကီး, အဃိဒီးပမ့ၢ်ကွၢ်တနံၤအံၤန့ၣ်အိၣ်ဒၣ် 365 သီလီၤ. ဘၣ်ဆၣ်ဒီး လဲၤအါထီၣ်လၢ 4 နံၣ်တဘျီ, လၢအါထီၣ်တသီအဃိန့ၣ်န့ၣ် ဒ်သိးတၢ်ခဲလၢာ်က cover လၢပကန့ၢ်ဘၣ်န့ၣ်, အဝဲတမ့ၢ်ပယုၢ်သံဘၣ်နီၤ, တမ့ၢ်ပဒီကနၣ်ဘၣ်, ဝံသးစူၤပှၤလၢအမ့ၢ်ထံၣ်ဘၣ်ဒ်န့ၣ်ဒုး ဝံသးစူၤဘၣ်, တမ့ၢ်ဒ်န့ၣ်ဘၣ်. မ့ၢ်တခီတၢ်လၢပမၤလီၤတံၢ်ပသးလၢပတၢ်ပှဲၤဒီးကစၢ်ယွၤအံၤ, ပလဲၤတၢ်ဒီးကစၢ်ယွၤ, တနံၤဘၣ်တနံၤ 365 သီ လဲၤတၢ်ဒီးကစၢ်ယွၤ, ပသုတပျံၤတၢ်ဘၣ်ယိၣ်တၢ်တဂ့ၤန့ၣ် ပအိၣ်ဒီးကစၢ်ယွၤအတၢ်အၢၣ်လီၤလၢပဂီၢ်လၢ ပကအိၣ်ဒီးတၢ်သးခူတလ့ၢ် လၢပလဲၤတၢ်ဒီးအံၤအပူၤန့ၣ်န့ၣ် 366 ဘျီစ့ၢ်ကီးနီၤ, အဝဲကိးနံၤဒဲးကိးဆၢကတီၢ်ဒဲးစ့ၢ်ကီးန့ၣ်လီၤ. အဃိဒီးဖဲအံၤ ပမ့ၢ်ကွၢ်က့ၤ လၢတၢ်လဲၤတၢ်ဒီးကစၢ်ယွၤ ကစၢ်တၢ်အိၣ်ဖှိၣ်ပှၤန့ၣ် ပမၤလိစ့ၢ်ကီး ဖဲလၢ လံာ် 1 မိၤၡ့ ဆၢဒိၣ် 39 အဆၢဖိ 21 န့ၣ်, အဝဲစီၤယိၤသး အတၢ်လဲၤတၢ် ကဲထီၣ်ပှၤဘၣ်တၢ်ဆီလီၤအီၤလၢအဒီပုၢ်ဝဲၢ်သ့ၣ်တဖၣ်, ဒီးအဝဲဒၣ်ဘၣ်လဲၤကဲကုၢ်လၢပှၤထံပှၤကီၢ်, တၢ်ဖိစၢ်စၢ်ဖိလီၤ. ဒီပုၢ်ဝဲၢ်ကျါပှၤစံၣ်ကတၢၢ်လၢအဆၢကတီၢ်ဝဲန့ၣ်, ဒီပုၢ်ဝဲၢ်ဒီး တအဲၣ်လိာ်သးတသးကညီၤအပုၢ်ဝဲၢ်, အဝဲလီၤသးအုးအါက့လီၤ. အခဲအံၤပဒီပုၢ်ဝဲၢ်ဒီးဘၣ်လီၢ်ဖီဒ့လိာ်သးကစီဒီဧါ, ပအိၣ်လၢဖံးပကီဒီပုၢ်ဒီဝဲၢ်, ဒီမါဝၤ မိၢ်ပၢ်ဖိလံၤ, ပတံၤသကိး တၢ်အိၣ်ဖှိၣ်ပူၤ, အဝဲတၢ်ခဲလၢာ်အလီၢ်လၢပကဆိကမိၣ်လီၤ. ဖဲန့ၣ်န့ၣ် ပထံၣ်ဘၣ်လၢ ယွၤအိၣ်ဒီးစီၤယိၤသး, ဒီးမၤအီၤလၢအဘျုးအဖှိၣ်, ဒီးဒုးဘၣ်အီၤလၢအဘျုးအဖှိၣ် လၢပှၤဃိာ်ဒိၣ်အမဲာ်တဂၤအမဲာ်ညါလီၤ. ယွၤအိၣ်ဒီးအီၤ, ဖဲလၢအဝဲလဲၤတၢ်တပူၤလၢ်လၢ်, ဖဲလၢကုၢ်ဖိအလီၢ်ဒၣ်လဲာ်, ဖဲလၢအဘၣ်တၢ်ကီတၢ်ခဲဒ်လဲၣ်ဒ်လဲၣ်, အဝဲအိၣ်တ့ၢ်ဒီးအဒီပုၢ်ဝဲၢ်လၢအပၢ်အဟံၣ်အပူၤဒၣ်လဲာ်န့ၣ်, အဝဲဒၣ်မ့ၢ်ပှၤတဂၤလၢအန့ၢ်ဘၣ်ယွၤ, ပနၢ်ပၢၢ်ဒ်န့ၣ်, မ့ၢ်န့ၢ်ဘၣ်ယွၤအဃိဒီးတုၤမ့ၢ်အလဲၤတုၤဆူ ပှၤထံပှၤကီၢ် အခဲအံၤပဖိပလံၤဒီးဘၣ်လီၤပြံလီၤပြါအါမး, အဝဲသ့ၣ်မ့ၢ်ကလၢၢ်ဘၣ်ဝဲဒီး ဒိးန့ၢ်ဘၣ်ယွၤအတၢ်အိၣ်ဒီးအီၤစ့ၢ်ကီးဧါ. မၤအီၤလၢအဘျုးအဖှိၣ်, ဒုးဘၣ်အီၤလၢတၢ်အဘျုးအဖှိၣ်, find favor, find favor, ဘၣ်ယွၤအသးလၢအီၤ, ဒီးယွၤဘၣ်အသးဒီး ဆိၣ်ဂ့ၤအီၤအိၣ်ပူၤအီၤ, တၢ်သ့ၣ်တဖၣ်ခဲလၢာ်ပိာ်ထီၣ်ထွဲခံ အဃိန့ၣ် ပဝဲပဖိပလံၤမ့ၢ်ဂ့ၤ, ပအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, မၤတနံၤယဖးဘၣ်တၢ်ပရၢဖိတၢ်ကွဲးဖိတခါတဲဒၣ်, ပအိၣ်လၢပထံပကီၢ်တဘံၣ်တဘၢတမုာ်တခုၣ်အဃိ ပဃ့ၢ်, ပလဲၤတုၤလၢပှၤကီၢ်အခဲအံၤတၢ်ဒုးတၢ်ယၤကဲလီၤ, ပကဘၣ်လဲၤဃ့ၢ်ဆူလဲၣ်, တၢ်ဝဲ, အဃိဒီး လဲၤတၢ်ဒီးကစၢ်ယွၤစ့ၢ်ကီးန့ၣ်တက့ၢ်. တၢ်ခဲလၢာ်ကဘၣ်လီၢ်ဘၣ်စး, ကဃံကလၤ, ကဃံကလၤ, အဝဲစ့ၢ်ကီးန့ၣ်လီၤ. အဃိဒီးဖဲအံၤပမ့ၢ်ကွၢ် မ့ၢ်ကစီၤဃနိး လၢအဝဲဒၣ်အတၢ်လဲၤတၢ်ဒီးယွၤ, အဝဲအဂ့ၢ်အကျိၤဘၣ်တၢ်ဟဲက့ၤယၢၤထီၣ်န့ၢ်ပှၤ မုာ်မးလီၤ. လၢလံာ်ဧ့ၤဘြံၤအဆၢဒိၣ် 11 အပူၤန့ၣ်, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 5, လၢတၢ်နာ် စီၤဃနိးလဲၤဒိးတၢ်လဲၤက့ၤအသး ဒ်သိးသုတထံၣ်ဘၣ်တၢ်ထံတဂ့ၤလီၤ. ဒီးတၢ်ဃုအီၤတန့ၢ်လၢၤဘၣ်. အဂ့ၢ်ဒ်အံၤ ယွၤလဲၤက့ၤအီၤလီၤ. အဂ့ၢ်ဒ်အံၤ တချုးတၢ်လဲၤက့ၤအီၤဒီး တၢ်အုၣ်အသးလၢယွၤဘၣ်အသးလၢအီၤလီၤ. တၢ်လဲၤက့ၤအီၤ, တၢ်တချုးတၢ်လဲၤအီၤန့ၣ် မ့ၢ်ကယတဲတ့ၢ်လံနီၤ, ပအိၣ်မူလၢဟီၣ်ခိၣ်ချၢအံၤ ပတၢ်အိၣ်မူဟီၣ်ခိၣ်ချၢအကျဲကပူၤအက့ၢ်အဂီၤဒီး ပတၢ်ဃုထၢခဲလၢာ်န့ၣ် မ့ၢ်တၢ်လၢအဆှၢပှၤဆူ ဝၣ်ဘးခီ, ဝၣ်ဘးခီအတၢ်ဒိးန့ၢ်ဘၣ်တၢ်မုာ်တၢ်ခုၣ်တၢ်ခဲလၢာ်န့ၣ် သန့ၤထီၣ်တၢ်လၢပတၢ်အိၣ်မူလၢအံၤတကပၤ, ဘၣ်ဆၣ်အဝဲန့ၣ်လၢ ပမ့ၢ်ကွၢ်က့ၤ အဂ့ၢ်ဒ်အံၤ ယွၤအုၣ်အသးလၢ, sorry, အဂ့ၢ်ဒ်အံၤ တချုးတၢ်လဲၤက့ၤအီၤဒီး တၢ်အုၣ်အသးလၢယွၤဘၣ်အသးလၢအီၤလီၤ. မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ ပှၤလၢအဟဲဆူယွၤအအိၣ်န့ၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးတၢ်ဖှိၣ် လၢပှၤလၢအဃုအီၤတဖၣ်လီၤ. စီၤနိအၤအတၢ်သန့ၤအသးလၢယွၤဒီးအတၢ်နာ်ယွၤန့ၣ် ဘၣ်ယွၤအသး, ပတၢ်နာ်ကဘၣ်အိၣ်ဒီးတၢ်မၤ, တၢ်နာ်အသိးန့ၣ် ပကအိၣ်မူ, တၢ်အိၣ်မူ တၢ်လဲၤတၢ်က့ၤလုၢ်လၢ်သကဲးပဝးလၢအကြၢးဒီးပတၢ်နာ်, ဒီးကစၢ်ယွၤဘၣ်အသးလီၤ. ပဂီၢ်န့ၣ် ယအဲၣ်ဒိးတူၢ်တၢ်ကတိၤလၢ ကစၢ်ယွၤကဘၣ်အသးလီၤ တမ့ၢ်ဘၣ်. ဘၣ်မနုၤလဲၣ်, ယဆၢမုၢ်လၢ်လၢပှၤခဲလၢာ်အံၤ ပအိၣ်ဒီးတၢ်နာ်လၢအမူလၢ ဒ်ပနာ်တၢ်အသိးပမူဝဲဒၣ်အဃိဒီး ယွၤဘၣ်အသးလၢပှၤလီၤန့ၣ် ယဆၢပဝဲဒၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ စီၤဃနိး, စီၤဃနိးဝဲဒၣ်လၢ ဒ်အတၢ်အိၣ်မူလၢဟီၣ်ခိၣ်ချၢအံၤ ပထံၣ်ဘၣ်လၢအနံၣ်အလါန့ၣ်အသိးန့ၣ်န့ၣ် တၢ်လၢအမၤဝဲ ဒီးတၢ်လၢအမူဒါလၢအလီၤဘၣ်ဝဲ ပထံၣ်ဘၣ်ဟဲက့ၤပာ်ဖျါဝဲဒၣ်လၢ လံာ်ယူဒၤ, လံာ်ယူဒၤအိၣ်တၢ်ဆၢလီၤ အဆၢဖိ 14, စီၤဃနိးလၢစီၤအၤဒၣ်အလီၢ်ခံ နွံဂၤတဂၤန့ၣ် ကတိၤတၢ်လၢဝံအကျိာ်, ကတိၤတၢ်လၢဝံအကျိာ် ဝဲဒၣ်မူဒါလၢအလီၤဘၣ်အီၤ, တၢ်လၢဘၣ်စံးဘၣ်တဲဝဲခဲလၢာ် ကတိၤဆိဝဲဒၣ်, ဒီးကတိၤဟ့ၣ်ပလီၢ်, ဝံအတၢ်ကတိၤန့ၣ် မ့ၢ်တၢ်လၢအကတိၤ ကစၢ်ယွၤအတၢ်ကစီၣ် ဟ့ၣ်ခီတၢ်ဆူပှၤဂီၢ်မုၢ်, ပှၤဂီၢ်မုၢ်ဒိကနၣ်တဒိကနၣ် အဝဲမၤတဘၣ်ဧိၤ, အမၤတသ့ဧိၤ, အိၣ်လၢပှၤဂီၢ်မုၢ်အတၢ်ဃုထၢ, ဒီးကစၢ်ယွၤဟ့ၣ်မူဟ့ၣ်ဒါ ဘၣ်ဟ့ၣ်ပလီၢ် တၢ်ဆါထီၣ်ခံ သိၣ်က့ၤသီက့ၤ သိၣ်ကီၢ်သီကီၢ်, ပမ့ၢ်ကွၢ်က့ၤလၢ စီၤတံၤမသ့း, စီၤပီလူး ဟ့ၣ်တၢ်ဆါထီၣ်ခံလၢကဘၣ် သိၣ်က့ၤသီက့ၤတၢ် သိၣ်ကီၢ်သီကီၢ်တၢ် လၢအကတီၢ်ဘၣ်လၢအကတီၢ်တဘၣ်, အဝဲန့ၣ်ပူၤန့ၣ်န့ၣ် ဘၣ်ပာ်ဖျါထီၣ်ပှၤအတၢ်ကမၣ်, ဝံတၢ်မၤန့ၣ် ဘၣ်ပာ်ဖျါထီၣ်ပှၤအတၢ်ကမၣ်, တညီဘၣ်, နပာ်ဖျါထီၣ်ပှၤလၢအကပာ်ဖျါထီၣ်ဒီးအါဒုၣ်အါနၢ် မဲာ်ကိၢ်နါကိၢ် ပျံၤတၢ်ဘၣ်ယိၣ်တၢ်, ပှၤလၢအဘၣ်တၢ်ပာ်ဖျါန့ၢ်အီၤစ့ၢ်ကီး တၢ်ဘၣ်အီၤတလိၣ်ဘၣ်, အနၢ်ဖိတုၤကး, အဝဲအဃိဒီး ဘၣ်ဆၣ်ဒီး ဘၣ်မၤလီၤ. ဝံသ့ၣ်တဖၣ်မၤတ့ၢ်လၢလံာ်စီဆှံ အလီၢ်လံၤတကတြူၢ်, လၢအသီတကတြူၢ်, တလီၢ်လၢပစိၤဆၢကတီၢ်, ဘၣ်မၤလီၤ တၢ်လၢအလီၤဘၣ်ပှၤ, အဃိဒီး ဖဲန့ၣ်န့ၣ် ပှၤလၢအကမၤအီၤလၢတၢ်အိၣ်ဖှိၣ်ထီၣ်က့ၤတၢ်တခီ မ့ၢ်ကစၢ်ယွၤလီၤ. ဘၣ်တၢ်ဝံအတၢ်ကတိၤန့ၣ် တကတၢၢ်ဖဲလၢ တၢ်ဟ့ၣ်ပလီၢ်သ့ၣ်တဖၣ်န့ၣ်ဘၣ်. အိၣ်ဒီးတၢ်ဂ့ၢ်ခံမံၤလၢ အဝဲသ့ၣ်ဘၣ်တဲဖျါထီၣ်တၢ်စ့ၢ်ကီး တၢတမံၤန့ၣ် သုမ့ၢ်တဃၣ်က့ၤသုတၢ်န့ၣ် သုကဘၣ်တၢ်စံၣ်ညီၣ်. ခံမံၤတမံၤန့ၣ် သုမ့ၢ်ဃၣ်က့ၤသုတၢ်န့ၣ် သုကဒိးဘၣ်တၢ်ဖျၢၣ်တၢ်ဒဲးဘး, ဒီးတၢ်မုာ်လၢသုဂီၢ်, လၢသုကန့ၢ်ဘၣ်အသးတၢ်, တၢ်အၢၣ်လီၤတၢ်စံးပာ်သ့ၣ်တဖၣ်, အဝဲ ဝံအတၢ်ဖံးတၢ်မၤမူဒါလၢလီၤဘၣ်ဝဲ. ဒီးဒ်န့ၣ်အသိးပထံၣ်ဘၣ်စ့ၢ်ကီး လၢ 2 စီၤပၤ အဆၢဒိၣ် 23 အဆၢဖိ 3 စ့ၢ်ကီး, ဖဲန့ၣ်န့ၣ် ပထံၣ်ဘၣ်လၢ စီၤပၤယိၤၡံယၤ အဝဲဒၣ်လၢ အတၢ်ထံၣ်န့ၢ် ကစၢ်ယွၤအကလုၢ်ကထါ, ဒီးအဝဲဒၣ်ဂဲၤလိာ်က့ၤဝဲဒၣ်လၢ ထံကီၢ် ပှၤဂီၢ်မုၢ်အထံဖိကီၢ်ဖိ, ဒီးအဝဲနီၢ်ကစၢ် အတၢ်ဘူၣ်ထီၣ်ဘါထီၣ်ယွၤ အတၢ်ဘၣ်ထွဲဒီးသူၣ်ဂ့ၢ်သးကျိၤန့ၣ်, ဒီးဖဲန့ၣ်န့ၣ် အဝဲဒၣ်မၤဝဲဒၣ်ဖဲ အဆၢဒိၣ် 23 အဆၢဖိ 3, စီၤပၤဆၢထၢၣ်လၢတၢ်ဆၢထၢၣ်အလီၢ်ဒီး အၢၣ်လီၤအီလီၤတၢ်လၢယွၤအမဲာ်ညါ, လၢအကလဲၤတၢ်လၢယွၤအမဲာ်ညါ, အၢၣ်လီၤအီလီၤတၢ်လၢယွၤအမဲာ်ညါ လၢကလဲၤတၢ်လၢယွၤအမဲာ်ညါ. တနံၤညါပတၢ်ထုကဖၣ်တဲမလဲၣ်, ဒ်သိးပသးကအိၣ် လၢပကလဲၤတၢ်ဒီးကစၢ်ယွၤ ပသးဝဲန့ၣ်ကအိၣ်မုာ်စါ, ကဆၢန့ၢ်မုာ်လၢ် ကသးကဆူၣ်လၢကလဲၤတၢ်ဒီးကစၢ်ယွၤ, ဒီးလဲၤတၢ်ဒီးယွၤ, ကသ့ကကဲ, ခံမျိုးနီၤ, တဒ်သိး, တခါန့ၣ်အသးကအိၣ်သးကဆူၣ်, အဝဲကစၢ်ကဘိးထီၣ်ပသး, အဝဲစ့ၢ်ကီးပဘါထုကဖၣ်, လၢခံတဘီန့ၣ် တုၤပသးအိၣ်အသိးန့ၣ် ပကလဲၤတၢ် ကသ့ကထီၣ်ဘၣ်အဂီၢ်န့ၣ်န့ၣ်, အဃိဒီးဖဲအံၤစ့ၢ်ကီး ဝံစီၤပၤအဝဲဒၣ်အၢၣ်လီၤအီလီၤတၢ်လၢယွၤအမဲာ်ညါ, လၢအကလဲၤတၢ်လၢယွၤအမဲာ်ညါ ဒီးတိၢ်န့ၢ်အတၢ်သိၣ်တၢ်သီ, ဒီးအတၢ်အုၣ်အသး, ဒီးအတၢ်မၤလိတဖၣ်, အဝဲတၢ်အိၣ်မူအကျဲကပူၤလၢ တၢ်လဲၤတၢ်ဒီးကစၢ်ယွၤန့ၣ် မ့ၢ်တၢ်သ့ၣ်တဖၣ်အံၤ, တမ့ၢ်တဖံးတဝး တၢ်အိၣ်ဖျါလၢခိယိာ်ဘၣ်, လၢအသးဒီဖျၢၣ်ညါ, ဒီးလၢအသးလၢအဆိကမိၣ်တၢ်တုၤအလၢာ်, ဒ်သိးကမၤတၢ်အၢၣ်လီၤအီလီၤ အတၢ်ကတိၤအံၤ, လၢအကွဲးအသးလၢလံာ်အံၤအပူၤ, လံာ်အံၤအပူၤ, လံာ်မတၤလဲၣ် လံာ်စီဆှံလီၤ. ပစိၤဆၢကတီၢ်ပဂီၢ်န့ၣ် လံာ်စီဆှံလီၤ. ပကအဲၣ်ဖးအီၤ, ဖဲပအဲၣ်ဖးန့ၣ် ကမ့ၢ်တၢ်နဲၣ်ကျဲလၢပဂီၢ်, ကမ့ၢ်တၢ်နဲၣ်ကျဲ ပ way of living, အဝဲ road map လၢပဂီၢ်, သိၣ်က့ၤသီက့ၤ နဲၣ်ပကျဲလၢ ပဂ့ၤလဲၤဒ်လဲၣ်ဃုထၢဒ်လဲၣ်န့ၣ်လီၤ. ဒီးပှၤဂီၢ်မုၢ်ခဲလၢာ် အၢၣ်လီၤအီလီၤ တၢ်အၢၣ်လီၤအီလီၤန့ၣ်လီၤ. ယဆၢမုၢ်လၢ်လၢပဝဲခဲလၢာ် ပကအၢၣ်လီၤအီလီၤတၢ်တမံၤစ့ၢ်ကီးလီၤ. ဖဲလၢပမ့ၢ်ကွၢ်က့ၤကဒီးလၢလံာ်မၤလကံ အဆၢဒိၣ် 2 အဆၢဖိ 6 စ့ၢ်ကီး, အဆၢဖိ 6 န့ၣ် တၢ်မ့ၢ်တၢ်တီအတၢ်သိၣ်တၢ်သီန့ၣ် အိၣ်ဝဲလၢအကိာ်ပူၤ, ဒီးတၢ်အၢတအိၣ်ဘၣ်လၢအထးခိၣ်ဘၣ်. တၢ်ကတိၤမ့ၢ်ဂ့ၤ, တၢ်လၢအသီၣ်ထီၣ်လၢအထးခိၣ်, ပဝဲဒၣ်နၤဒီးယၤပထးခိၣ် အတၢ်ကတိၤ, ပသးအတၢ်ဆိကမိၣ် မ်အဘၣ်ယွၤအသးတက့ၢ်န့ၣ်, ဂ့ၤလၢပဆၢမုၢ်လၢ်ဒီးဆၢတိၢ်သူၣ်ပာ်သး, မ့ၢ်ပနၢ်ဟူဘၣ်တၢ်ကစီၣ်လံ, လၢဘၣ်ဃးဒီးပှၤလၢအအိၣ်တၢ်အီၣ်တၢ်, တၢ်ဆၢပတုာ်က့ၤ တၢ်ဖံးတၢ်မၤသ့ၣ်တဖၣ်, အဝဲန့ၣ်န့ၣ် တၢ်လၢအဆၢမၤတၢ်ဂ့ၤ တနီၤန့ၣ်အိၣ်, အဝဲအနီၢ်ကီၢ်လီၤ. တနီၤန့ၣ်အဆၢမၤဝဲ, အမၤဝဲတထီၣ်ဘၣ်, ဒီးမၤဝဲကျဲးစၢးဝဲဝံၤ က့ၤဆူဟံၣ် ဒီးတံၢ်လီၤဒီးတံၤသကိး လၢလီၢ်လီၢ်, တနီၤန့ၣ် ဟံၣ်ဖိဃီဖိတတူၢ်လိာ်အီၤလၢ တၢ်သူၣ်ခုသးခု တၢ်မၤဆၢလိာ်သးဘၣ်. အဝဲအနီၢ်ကီၢ်, အနီၢ်ကီၢ်လီၤ. အဃိဒီးအဝဲသ့ၣ်က့ၤဒီး လၢလီၢ်လီၢ်ဧါလီၤ. ဘၣ်တနီၤန့ၣ် လၢကစၢ်ယွၤအဘျုးအဖှိၣ်ဒီးအဝဲသ့ၣ် ပာ်ဒိၣ်ကစၢ်ယွၤဒီး ဘၣ်တၢ်မၤစၢၤက့ၤအီၤလၢဘၢၣ်ကဝီၤ, ဘၣ်တၢ်မၤသကိးတၢ်လၢ ဒူၣ်ဖိထၢဖိ, အနီၢ်ကစၢ်စ့ၢ်ကီးဆၢတူၢ်ဝဲအဃိဒီး ဖဲအံၤ ကစၢ်မၤတၢ်သ့လီၤ. ဖဲအံၤအဃိဒီးဖဲအံၤပထံၣ်ဘၣ်လၢ တၢ်အၢတအိၣ်ဘၣ်လၢအထးခိၣ်ဘၣ်, လဲၤဝဲဒီးယၤလၢတၢ်ဃူတၢ်ဖိးအပူၤ, ကစၢ်ယွၤဘၣ်အသး ဒီးအဝဲဒၣ်ကစၢ်ယွၤအၢၣ်လီၤလၢ ပှၤတဂၤအံၤလဲၤတၢ်ဒီးယၤလီၤ. တၢ်အၢတအိၣ်ဘၣ်လၢအထးခိၣ်ဘၣ်, လၢအပျုၤန့ၣ် တၢ်အၢတၢ်သီတသီၣ်ထီၣ်နီတဘီဘၣ်. ဒီးလၢတၢ်ဃူတၢ်ဖိးအပူၤ peace, peace and serenity, အဝဲဒိးန့ၢ်ဘၣ် peace ခီဖျိလၢ ဒိးန့ၢ်ဘၣ်တၢ်ဖျၢၣ်တၢ်ဒဲးဘး ကူလိာ်ဖိးလိာ်က့ၤဒီးကစၢ်ယွၤ ခီဖျိလၢခရံာ်အတၢ်ပျၢ်ကွံာ်ပတၢ်ဒဲးဘး အတၢ်သ့စီၤပၤ, ဒီးတၢ်တီတလိၤအပူၤ, ဒီးဒုးဃၣ်ကွံာ်ပှၤအါဂၤအသးလၢတၢ်ဒဲးဘးလီၤ. အဝဲလီၤသးခုနီၤ, ပနီၢ်ကစၢ်, ပဃၣ်က့ၤပသး, ပဒိးန့ၢ်ဘၣ်တၢ်ဖျၢၣ်တၢ်ဒဲးဘး ပလဲၤတၢ်ဒီးယွၤ, တကးဒံးဘၣ်, ပမၤစၢၤက့ၤပှၤအဂၤလၢ ပဆှၢက့ၤအီၤဆူကစၢ်ခရံာ်အအိၣ်, ဒ်သိးကသ့ၣ်ညါက့ၤ ကစၢ်ခရံာ်ဒီး ကသ့ၣ်ညါဒိးဘၣ်တၢ်ပျၢ်တၢ်ဒဲးဘး, ဒီးအဝဲ ဒ်သိးကအိၣ်ဒီးတၢ်ဂံၢ်တၢ်ဘါလၢကဆၢထၢၣ်ဂၢၢ်ကျၢၤလၢ မုၢ်နံၤအၢသီ, ကဆၢထၢၣ်ဂၢၢ်ကျၢၤလၢ တၢ်အၢတၢ်သီအတၢ်လ့ပစီအတၢ်ဒဲးဘးအတၢ်ကွဲန့ၢ်လွဲန့ၢ်, အဝဲန့ၣ်န့ၣ် ဒုးဃၣ်ကွံာ်ပှၤအါဂၤတၢ်လၢတၢ်ဒဲးဘးလီၤ. ပှၤဝဲပှၤလၢ လဲၤတၢ်ဒီးကစၢ်ယွၤ အတၢ်ဖံးတၢ်မၤလၢမၤဝဲဒၣ်, အဃိဒီး ပမၤလိနီၤ ပသးခု, အဃိဒီး ပစံးထီၣ်ပတြၢၤကစၢ်ယွၤဒီး ပကသးခုလဲၤတၢ်ဒီးကစၢ်ယွၤတက့ၢ်. လၢအဆၢဖိ 5 န့ၣ်နီၤ ပမ့ၢ်ကွၢ်က့ၤလၢ လံာ်မၤလကံ အဆၢဒိၣ် 2 မ့ၢ်ကပတဲ 6 ဘၣ်ဆၣ်လၢအဆၢဖိ 5 လၢအဖီခိၣ်ဖိန့ၣ်, ယအၢၣ်လီၤအီလီၤ ဘၣ်ဃးဒီးတၢ်မူဒီးတၢ်ဃူတၢ်ဖိး အိၣ်ဝဲဒီးအီၤလီၤ. ယအၢၣ်လီၤအီလၢအီၤ ဒ်သိးအကပျံၤယၤဒီးပျံၤဝဲယၤ, ဒီးပာ်ယမံၤလၢတၢ်ပျံၤအလီၢ်လီၤ. တၢ်အိၣ်မူ အဘၣ်ထွဲဒီးကစၢ်ယွၤ, အဃိဒီးဖဲအံၤ ကစၢ်ယွၤဟ့ၣ်အီၤတၢ်မူ တၢ်ဃူတၢ်ဖိး, ဒီးဒ်သိးဟ့ၣ်အီၤစ့ၢ်ကီးလၢ သးလၢအကပျံၤယွၤ, ပဝဲပပျံၤယွၤကစီဒီ ပပျံၤလၢကျဲဒ်လဲၣ်, ပဆိကမိၣ်က့ၤတဲတလီၢ်လီၢ်တလီၢ်လီၤ. မ်ကမ့ၢ်ဒၣ်ဝဲတၢ်ပျံၤအစီဆှံ, သုတမ့ၢ်တၢ်ပျံၤလၢကဘၣ်တၢ်စံၣ်ညီၣ် ကတ့ၢ်လီၤပှၤဆူလရာ် ယိၤအဃိတဂ့ၤ, ဝဲဒၣ်လီၤပျံၤဒိၣ်မး, ဘၣ်ဆၣ်လၢအါန့ၢ်အန့ၣ်တက့ၢ်န့ၣ် ပပျံၤအီၤလၢ တၢ်ယူးယီၣ်ပာ်ကဲဒီးတၢ်သ့ၣ်ညါဆၢက့ၤအဘျုးအဃိဒီး သုတမၤကမၣ်ဘၣ်အီၤတဂ့ၤ, သုတမၤဆါဘၣ်အသးတဂ့ၤန့ၣ် အဝဲအလီၢ်ဝဲဒၣ်လီၤ. ပာ်ယမံၤလၢတၢ်ပျံၤအလီၢ်လီၤ. သုတယၢၤထီၣ်ကိးထီၣ် ပကစၢ်မံၤလၢတၢ်ကလီကလီတဂ့ၤ, ပသုတကိးလီၤနၤစိဘၣ်တဂ့ၤ. အဝဲမ့ၢ်တၢ်လၢ တၢ်မၤလိအထံၣ်ဆံကျါစ့ၢ်ကီးပာ်ဝဲဒၣ်လီၤ. အဃိဒီး တနံၤအံၤ ပတၢ်လဲၤတၢ်ဒီးယွၤဒီး ဘၣ်ထွဲဒီးယွၤအံၤ မ့ၢ်အိၣ်အပတီၢ်ဒ်လဲၣ်န့ၣ် ဂ့ၤလၢပဆိကမိၣ်က့ၤစ့ၢ်ကီးန့ၣ်လီၤ. ဖဲအံၤပထံၣ်ဘၣ်လၢ ယဃုကွဲး ယဖးလံာ်ဒီးယဃုကွဲးတၢ်ဂ့ၢ်ဖိအါမံၤ လၢယတစဲးလၢန့ၣ်တစဲးဒီးယတၢ်ဆိကမိၣ်ဒီး အဝဲစ့ၢ်ကီး မ့ၢ်ပှၤလၢအလဲၤတၢ်ဒီးယွၤန့ၣ် မ့ၢ်တၢ်အိၣ်မူအသကဲးပှၤအလုၢ်အလၢ်ဒ်လဲၣ်န့ၣ် အဝဲယသးအိၣ်ပာ်ဖျါ ယကွဲးဒီးန့ၢ်အါကံလီၤဘၣ်. ယဖးလံာ်ဖဲန့ၣ် ဖးလံာ်ဖဲအံၤဒီး ယကျဲးစၢးဒီး အဝဲတၢတဘီန့ၣ် ယထံၣ်ဘၣ်လၢ လဲၤတၢ်လၢတၢ်တီတၢ်လိၤအပူၤ, ကစၢ်ယွၤန့ၣ်တီဝဲလိၤဝဲ, မ့ၢ်ကယတဲဒ်လဲၣ်လၢ လံာ်အၤမိၣ်အပူၤန့ၣ် ပှၤသးမံတဒ်သိးန့ၣ် လဲၤပီၣ်လီၢ်ခံကတ့ဧါ, လၢလံာ်စီဆှံအတၢ်ပာ်ဖျါ, အဃိဒီးကစၢ်ယွၤတီဝဲလိၤဝဲအသိးန့ၣ် ပှၤလၢအလဲၤတၢ်ဒီးအီၤန့ၣ် တီဝဲလိၤဝဲစ့ၢ်ကီး, ဒီးတီဝဲလိၤဝဲအသိးန့ၣ် အိၣ်ဒီး self control လၢကီၢ်သူၣ်ကီၢ်သး ပၢၤသူၣ်ပၢၤသးလၢတၢ်ခဲလၢာ်အပူၤစ့ၢ်ကီးလီၤ. လၢခံစ့ၢ်ကီး လဲၤတၢ်ဒီးကစၢ်ယွၤန့ၣ် ပာ်ကစၢ်ယွၤလၢအမဲာ်ညါ, ဝဲဒၣ်ပိာ်ဝဲဒၣ်ကစၢ်ယွၤအခံ, ဒ်န့ၣ်အသိး ဝဲဒၣ်အိၣ်ဝဲဒၣ်လၢကစၢ်ယွၤအမဲာ်ဖံးဖီလာ်အတၢ်ကွၢ်, သ့ၣ်ညါလီၤတၢ်လၢယအိၣ်လၢ ကစၢ်ယွၤသ့ၣ်ညါယၤ, ယအိၣ်ဒ်လဲၣ်, ယမၤမနုၤလဲၣ်, ယအိၣ်ပတီၢ်ဒ်လဲၣ်န့ၣ် အဝဲယအိၣ်လၢကစၢ်ယွၤအမဲာ်ဖီလာ်လီၤ. အဃိဒီး စီၤမိၤၡ့တဲမလဲၣ်, နမဲာ်မံလဲၤတၢ်ဒီးပှၤဒီး ပကလဲၤထီၣ်လၢတၢ်လီၢ်ဝဲ, နမဲာ်မံတလဲၤတၢ်န့ၣ် သုတလဲၤထီၣ်တဘၣ်ဖဲတဂ့ၤ. တုၤပလဲၤထီၣ်ဘၣ်စ့ၢ်ကီး ပကအိၣ်မူတၢ်အိၣ်မူဒ်လဲၣ်, ယၤဒီးနပှၤဂီၢ်မုၢ်အံၤ ပကအိၣ်မူလီၤဆီန့ၢ်ဒံး ပှၤကလုာ်လၢဟီၣ်ခိၣ်ချၢခဲလၢာ်လီၤ. တၢ်အိၣ်မူလၢအလီၤဆီ လၢလုၢ်လၢ်သကဲးပဝးလၢအဂ့ၤအဝါ အတီအလိၤစီဆှံ, ဝဲပှၤကညီတကလုာ်အံၤ ပှၤဆိကမိၣ်ဆံးပှၤလၢ ပတၢ်အိၣ်မူသကဲးပဝးအလုၢ်အလၢ် လၢကျဲအဂၤအိၣ်အသိး ဒ်အံၤဒ်နုၤနီၤ, ယတသးအိၣ်တဲကဲၣ်ဆိး ပမ့ၢ်ကွၢ်လီၤက့ၤ ပတၢ်ဂံၢ်စၢ်ဘါစၢ်အိၣ်ဖဲလဲၣ်, အဝဲတန့ၢ်ထီၣ်သးလၢပဝဲတဂၤက့ၤ, မ့ၢ်ဝံၤဒီး တုၤပကွၢ်က့ၤပှၤကလုာ်ဒီတကလုာ်ညါ, အဝဲအလီၢ်အိၣ်လၢ ပကဆိကမိၣ်က့ၤစ့ၢ်ကီးန့ၣ်လီၤ. ပကအိၣ်ဒီးသးသမူလၢအရ့လိာ်ဒီးကစၢ်ယွၤထီဘိ လၢလုၢ်လၢ်, ပလုၢ်လၢ် အကျင့်ကို ပါသွားတယ်, အကျင့်ပါသွားတယ်, ပအကျင့်ပါလၢ ပလဲၤတၢ်ဒီးကစၢ်ယွၤ ရ့ဒီးအီၤဘူးဘူးတံၢ်တံၢ်, အဝဲစ့ၢ်ကီး ဒ်သိးယတဲတ့ၢ်လံ သုကနၢ်ဟူတဘျီဘၣ်တဘျီလီၤ. သုကနၢ်ဟူလၢမုၢ်နံၤသ့ၣ်တဖၣ်အံၤစ့ၢ်ကီးလီၤ. ပလီၤ practice နီၤ, ဒီး ဘီလိ ပထူးဘီန့ၣ် ပသရၣ်တဲပှၤမနုၤလဲၣ်, တဲဒၣ် သံစ့န့ၣ် လေ့ကျင့်ပါတဲ့, မသိစ့က သူ့ဟာသူ တဖြည်းဖြည်း အကျင့်ပါသွားလိမ့်မယ်. အဃိဒီး သံစ့ ပရ့ဒီးအီၤလၢတၢ်ပာ်သူၣ်ပာ်သးထီဘိအဃိဒီး တုၤမ့ၢ်ပတၢ်အိၣ်မူအကျဲကပူၤခဲလၢာ်လၢ ပကွၢ်ဆၢၣ်မဲာ်ဘၣ်တၢ်, တၢ်လၢအတၢ်ပှၤသ့ၣ်တဖၣ်အပူၤန့ၣ်န့ၣ် automatically လီၤ. ပတလီၤဖးဒီးကစၢ်ယွၤဘၣ်. ရ့ဒီးအီၤစဲဘူးဒီး ဟ့ၣ်မုၣ်ကီၤလံၢ်အလီၢ်တဂ့ၤ, ဟ့ၣ်မုၣ်ကီၤလံၢ်အလီၢ်တဂ့ၤ. ဒ်သိးထံၣ်ဘၣ်လၢ ပယွၤအကလုၢ်ကထါလံာ်စီဆှံမ့ၢ်ကပတဲတ့ၢ်လံ, ဒ်စီၤပၤယိၤၡံယၤ အဝဲဒၣ်ဒ်တၢ်နဲၣ်ကျဲလံာ်စီဆှံအတၢ်ကွဲး ယွၤအတၢ်သိၣ်တၢ်သီအသိးန့ၣ်န့ၣ် မ့ၢ်ပတၢ်အိၣ်မူအကျဲ အတၢ်သိၣ်တၢ်ဘျၢ လၢပကမူထဲပိာ်ထွဲ, တၢ်သိၣ်တၢ်ဘျၢ rule လၢပကပိာ်ထွဲန့ၣ် မ့ၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ဒီးန့ၣ်ဒီးလၢပတၢ်အိၣ်မူတၢ်တိာ်ခဲလၢာ်အပူၤန့ၣ်န့ၣ် တၢ်ခဲလၢာ် ပအိၣ်မူပလဲၤတၢ်ဒ်အံၤ ပမၤတၢ်ဒ်အံၤ ပတၢ်တိာ်န့ၣ်မ့ၢ်မနုၤလဲၣ်, လၢကစၢ်ယွၤကသးခုဘၣ်ဒီးကဒိးဘၣ်တၢ်လၤကပီၤ, မ်ယွၤလၤကပီၤကအိၣ်ဝဲလီၤထူလီၤယိာ်, မ်ယွၤကသးခုလၢအမၤတၢ်တဖၣ်အပူၤန့ၣ်တက့ၢ်. ဝဲကိးဟါဒဲးကိးဂီၤဒဲး ယ Bible study ယရူးထီၣ်, သုတမ့ၢ်လၢ ယရူးဝံတၢ်အမံၤတဂ့ၤ, ယရူးလၢယကမူလၢယနီၢ်ကစၢ်, ဒီးယရူးလၢကကဲထီၣ်တၢ်သဆၣ်ထီၣ် ပှၤလၢအဒိကနၣ်တၢ်သ့ၣ်တဖၣ်ခံ, ပှၤလၢတဒိကနၣ်ဒ်တနၢ်ဟူန့ၣ်, အဝဲဒ်လဲၣ်ဂ့ၤ, ဒ်သိးလီၤ, ပတၢ်တီၢ်သူၣ်ပာ်သးခဲလၢာ်အပူၤန့ၣ်န့ၣ် ပကအိၣ်ဒီးတၢ်ပလီၢ်သူၣ်ပလီၢ်သး, လီၤတံၢ်လီၤဆဲးဒီးတၢ်ဂဲၤလိာ်သပှၢ်ပှၢ်, ပတၢ်လဲၤတၢ်ဒီးကစၢ်ယွၤန့ၣ် တမ့ၢ်တၢ်လၢပထိၣ်လီၤတံၢ်ပသးလၢ ကစၢ်ယွၤကဘၣ်တွံၢ်တရူးဘၣ်, ဘၣ်မိၢ်ပှၢ်ဒုးဘၣ်မိၢ်ပှၢ်လီၤ. အဝဲမိၢ်ပှၢ်လၢအဘျုးဖှိၣ်ဒၣ်ဝဲ, ဘၣ်ဆၣ်ဒီးလၢတၢ်ဝဲအပူၤန့ၣ် ပကဂဲၤလိာ်လၢပနီၢ်ကစၢ်ဒ်လၢ အဝဲအဂံၢ်ဘါဒီး ပတၢ်နာ်န့ၢ်အီၤအပူၤစ့ၢ်ကီးတက့ၢ်. မ့ၢ်ကယတဲတ့ၢ်လံ, လၢတၢ်ခဲလၢာ်အပူၤန့ၣ် ပကဒုးသးခုကစၢ်ယွၤ, ဒီးသုတထီဒါဘၣ်ကစၢ်ယွၤလၢတၢ်နီတမံၤတဂ့ၤ. သုတဒုးထီဒါဘၣ်ကစၢ်ယွၤလၢတၢ်နီတမံၤတဂ့ၤ. ပတၢ်လဲၤတၢ်ဒီးကစၢ်ယွၤန့ၣ် နကလဲၤတၢ်ဒီးကစၢ်ယွၤဒီး နကထီဒါအီၤဒီး နကလဲၤအ့ၣ်လိာ်နသးလၢအီၤ, အဝဲတဆၢမုၢ်လၢ်လၢ ပကထီဒါဘၣ်အီၤစ့ၢ်ကီးဘၣ်. အဝဲစ့ၢ်ကီး, အဃိဒီး ပမ့ၢ်စ့ၢ်ကီး ပှၤမၤသကိးတၢ်ဒီးအီၤလီၤ. အဝဲဒၣ် ပမ့ၢ်ကွၢ်က့ၤလၢ 1 ကရံၣ်သူး 3 အဆၢဖိ 9 န့ၣ်လီၤ. ဝဲဒၣ်တဲဒၣ် ပမ့ၢ်ယွၤအပှၤမၤသကိးတၢ်, ပမ့ၢ်ပှၤမၤသကိးတၢ်ကဒဲကဒဲ, ဒီးပလဲၤတၢ်ဒီးကစၢ်ယွၤဒီး ပမၤသကိးဘၣ်တၢ်ဃုာ်ဒီးအီၤန့ၣ်လီၤ. လၢတကပၤန့ၣ် 2 ကရံၣ်သူး အဆၢဒိၣ် 6 အဆၢဖိ 1 န့ၣ်စ့ၢ်ကီး ပမ့ၢ်ပှၤမၤသကိးတၢ်အဃိဒီး, ပမ့ၢ်ပှၤမၤသကိးတၢ်, ဒီးပမၤသကိးတၢ်ဒီးကစၢ်ယွၤ, အဃိဒီးယဃ့ကညးသု, ဒ်သိးသုတဒိးန့ၢ်ယွၤအဘျုးအဖှိၣ်ကလီကလီတဂ့ၤလီၤ. ပဒိးန့ၢ်ယွၤအဘျုးအဖှိၣ်မနုၤလဲၣ်. ပအိၣ်မူဘၣ်ဒံးတုၤလီၤလၢမုၢ်မဆါတနံၤအံၤ, တၢ်လၢပလိၣ်ဘၣ် ပဒိးန့ၢ်ဘၣ်. ပဝဲတနီၤန့ၣ် ပသ့ၣ်ညါဘၣ်လၢဘၣ်ဃ့ၢ်မှံဟးဖျိး, အဝဲဘၣ်သုးလီၢ်သုးကျဲ, ဘၣ်ဆၣ်ပတုၤအလီၢ်န့ၣ် ကစၢ်ယွၤအဘျုးအဖှိၣ်အိၣ်လၢပဂီၢ်စ့ၢ်ကီး, ဒီးအါန့ၢ်န့ၣ်တက့ၢ်န့ၣ် ပမူဘၣ်ဒံး, ဒီးလၢပမူဘၣ်ဒံးအပူၤန့ၣ်န့ၣ် ကစၢ်ယွၤဟ့ၣ်ပှၤတၢ်မူအထံအယိာ်, ယွၤအဘျုးဝဲန့ၣ် အဒိၣ်ကတၢၢ်လီၤ. တၢ်မူအထံအယိာ်, တၢ်သ့ၣ်ညါယ့ၣ်ၡူးခရံာ်, ဒီးအၢၣ်လီၤတူၢ်လိာ်အတၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်လၢပဂ့ၤပာ်သူၣ်ပာ်သး, ဒီးပပိာ်ထီၣ်အခံ ဒ်ဖိလၢအနာ်လိၤအသိး, ဒ်သိးစီၤယိၤဟၣ်သးပှၢ်သုတၢ်ကတိၤန့ၣ် ယဖိဆံးသ့ၣ်ဧၢ, ယဖိဆံးသ့ၣ်ဧၢ, ကွဲးလီၤကျိာ်တဲဒီးလၢ dear children, dear, ဘၣ်သူၣ်ဘၣ်သး, ဘၣ်လၢသူၣ်လၢသး, သးခိၣ်မီၢ်ဖိ, အဝဲစ့ၢ်ကီး, အဃိန့ၣ်န့ၣ် ပကသ့ၣ်ညါလီၤက့ၤပသးလၢ ပတၢ်ဘါထုဒီးကစၢ်ယွၤအံၤဒီး လဲၤတၢ်ဒီးအံၤ ဒ်ပမ့ၢ်အဖိနီၢ်ကီၢ်, အဖိနီၢ်နီၢ်, ဒီးဖိသၣ်လၢအနာ်လိၤ, တၢ်သ့ၣ်တဖၣ်အံၤအလီၢ်ဝဲဒၣ် ဒီးဒ်သိးလီၤ လၢခံတဘီန့ၣ် ပသံကွံာ်လၢတၢ်ဒဲးဘး လၢဟီၣ်ခိၣ်အတၢ်ထုးဃၢခဲလၢာ်စ့ၢ်ကီးလီၤ. ဟီၣ်ခိၣ်အလုၢ်အလၢ်အသကဲးပဝးသုတအိၣ်လၢပပူၤတဂ့ၤ. လၢရိမ့ၤ 12 အဆၢဖိ 1, 2 န့ၣ် အဝဲဒၣ်တဲဒၣ် ဟီၣ်ခိၣ်သုတအိၣ်လၢပပူၤတဂ့ၤ, ပသုတအိၣ်ဒီးဟီၣ်ခိၣ်အက့ၢ်အဂီၤတဂ့ၤ. လီကံၢ်စယံး, ပရ့ဒီးပှၤဟီၣ်ခိၣ်ဖိ, ပှၤအံၤတကးဖိ အစယံးအိၣ်မျိုးမျိုးလီၤ. စယံးအဝဲန့ၣ်သုတအိၣ်လၢပပူၤတဂ့ၤစ့ၢ်ကီး, မ့ၢ်တၢ်လၢပဂ့ၤပာ်သူၣ်ပာ်သးလီၤ. လၢခံတဘီန့ၣ် ပတၢ်အိၣ်မူလၢဟီၣ်ခိၣ်ချၢအံၤ ပလဲၤတၢ်အပူၤဒၣ်လဲာ်, ပကသ့ၣ်ညါလီၤလၢ ပမၤသးဒ်ပအိၣ်လၢတုၤလီၤလၢ မူခိၣ်ဘီမုၢ်လံ. မူခိၣ်ဘီမုၢ်, မူခိၣ်ဘီမုၢ်ဘၣ်တၢ်သူၣ်လီၤလၢဟီၣ်ခိၣ်ချၢအံၤ, လၢနၤဒီးယၤပသူၣ်ကံၢ်သးလဲ ပသးကံၢ်ပူၤ, ဒီးလၢပဒူၣ်ပထၢပူၤ. ယ့ၣ်ၡူးတဲဒၣ်လီၤ, ပှၤမ့ၢ်တဲကွၢ်ကွၢ်ဖဲန့ၣ်ကွၢ်ကွၢ်ဖဲအံၤန့ၣ်ကွၢ်တဂ့ၤ, ယွၤအဘီအမုၢ်အိၣ်လၢသုသးကံၢ်ပူၤလီၤ. အဝဲပကသ့ၣ်ညါလီၤတံၢ်ကလၢာ်ဘၣ်. အဃိဒီး တုၤမ့ၢ်မူခိၣ်ဘီမုၢ်န့ၣ် တၢ်အၢတအိၣ်ဘၣ်. ပမ့ၢ်ကဒ်သိးပတဲတၢ်ပာ်ပတုာ်သံးအလီၢ်တအိၣ်လၢၤဘၣ်. ဘၣ်မနုၤ သံမးတအိၣ်, ပှၤတအိၣ်န့ၣ်, ပှၤတအိၣ်. အဝဲပတဲလၢတၢ်အိၣ်ဖျါရှဲရှဲဃီလီၤ. တၢ်အဂၤအအၢအသီလၢပပူၤန့ၣ် အိၣ်ဝဲဒၣ်သ့အါမံၤဒံး, တၢ်သးက့ၣ် တၢ်သးဟ့ တၢ်သးဆါ, တၢ်တတီတလိၤ တစီတဆှံကဘျံးကဘျၣ်, တၢ်ကလုာ်ကလိၤ, တၢ်အိၣ်ကလုာ်ကလုာ်, အဝဲစ့ၢ်ကီးပကဘၣ်ပာ်ပသး, အဝဲပအိၣ်လၢမူခိၣ်ဘီမုၢ်, အဝဲ စံးဘျုးလၢပလဲၤတၢ်ဒီးကစၢ်ယွၤအဃိဒီး တၢ်အၢတအိၣ်ဘၣ်န့ၣ်န့ၣ် ပကသ့ၣ်ညါလီၤတံၢ်စ့ၢ်ကီးတက့ၢ်. ဒ်သိးပမ့ၢ်ယွၤအဒူၣ်ဖိထၢဖိဖးဒိၣ်တဒူၣ်လီၤ. ယွၤအဖိအလံၤန့ၣ် လဲၤတၢ်ဒ်လဲၣ် ပကသ့ၣ်ညါလီၤက့ၤပသး, ပမ့ၢ်ယွၤအဖိ, တဟါဘၣ်တဟါ တဂီၤဘၣ်တဂီၤ, ဖဲလၢပမၤလိ Bible study န့ၣ် ပဒုးသ့ၣ်နီၣ်လီၤပသး, အဝဲပမ့ၢ်ယွၤအဒူၣ်ဖးဒိၣ်တဒူၣ်, ယွၤအပှၤဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ပှၤအါဂၤကလၢၤဘၣ်လံ. ပမ့ၢ်လၢညါန့ၣ် န့ၣ်ဒီး တၢ်မ့ၢ်တၢ်တီအံၤအိၣ်လၢပဂီၢ်ကစီဒီ ပတသ့ပာ်သူၣ်ပာ်သး, အခဲအံၤတၢ်ဒုးသ့ၣ်နီၣ်ထီၣ်ပှၤ သ့တံၢ် အဓိပ္ပာယ်သ့တံၢ် အဓိပ္ပာယ်ဆံး, လၢညါန့ၣ်ဘၣ်သ့ၣ်သ့ၣ် အဓိပ္ပာယ်သတိမထားမိဘူး, ပတဆိကမိၣ်ထီၣ်အခီပညီအလုၢ်အပှ့ၤ အထူးအစောဘၣ်. အခဲအံၤပသ့ၣ်ညါလံ, ဒီးနုာ်လီၤဆူပခိၣ်နူာ်ပူၤ, နုာ်လီၤလၢပသးကံၢ်ပူၤ, နုာ်လီၤဆူပတၢ်အိၣ်မူပူၤအဃိဒီး အဓိပ္ပာယ်သ့တံၢ် အဓိပ္ပာယ်ဆံးဆံး, အဝဲပအိၣ်မူ လၢတၢ်ဒ်ယွၤအပှၤစီဆှံသ့ၣ်တဖၣ်အသိးန့ၣ်လီၤ. လၢခံတဘီန့ၣ် တၢ်မုာ်မ့ၢ်ဂ့ၤ, မုာ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, လၢတၢ်ခဲလၢာ်ပူၤန့ၣ် လဲၤတၢ်ဒီးကစၢ်ယွၤလီၤ. ဒီးဒ်သိး လဲၤတၢ်လၢတၢ်စီတၢ်ဆှံအပူၤ, မ့ၢ်ကတၢ်တီတၢ်လိၤ, တၢ်စီတၢ်ဆှံ, ယွၤအသူးအသ့ၣ်အရူၢ်အသဲး, ယွၤလၢအဲၣ်တၢ်ကွံတၢ်, ယွၤလၢအသးစူၤပှၤ, ယွၤလၢသးကညီၤပှၤ, တၢ်သးပာ်သူၣ်ပာ်သးခဲလၢာ်အံၤ အိၣ်လၢပပူၤလၢပတၢ်လဲၤတၢ်လၢဟီၣ်ခိၣ်ချၢအံၤ, လၢပလဲၤတၢ်ဒီးကစၢ်ယွၤအဃိစ့ၢ်ကီး, ဒီးတၢ်နာ်မ့ၢ်တၢ်လၢအကါဒိၣ်လီၤ. ဒီးဒ်သိး တၢ်လၢအကါဒိၣ်လၢခံတမံၤန့ၣ် မ့ၢ်ကစၢ်ယွၤအတၢ်ဟ့ၣ်ပှၤလၢအသးစီဆှံလီၤ. အကလုၢ်ကထါဟ့ၣ်ပှၤ အသးစီဆှံပၢပှၤ နဲၣ်ပကျဲစ့ၢ်ကီးန့ၣ်လီၤ. အဃိဒီး ဖဲလၢပကွၢ်က့ၤ တၢ်သူၣ်ထီၣ်ယွၤအဘီအမုၢ် ခရံာ်အဘီအမုၢ်အံၤ ပလိၣ်ဘၣ်လၢ ပကလဲၤတၢ်ဒီးကစၢ်ယွၤ, ဒီးအါစုအါဘျီန့ၣ် ပသ့ၣ်ညါကစီဒီ ပသ့ၣ်ညါလံ, တၢ်သ့ၣ်တဖၣ်အံၤ ပမ့ၢ်ကွၢ်က့ၤ မ့ၢ်ကယဲၢ်ထီၣ် ကအိၣ်လၢအဘီ 25 ညါ, အဝဲအါကဲၣ်ဆိးဧါ, ဘၣ်ဆၣ်ယဆိကမိၣ်တအါဘၣ်. တခါမ့ၢ်ဂ့ၤ မ့ၢ်အိၣ်လံ ပတၢ်ပာ်သူၣ်ပာ်သးန့ၣ် ဟဲအိၣ်လံအါထီၣ်တစဲးတစဲး ပသ့ၣ်ညါအဃိဒီး automatically န့ၣ် ပကလၢထီၣ်ပှဲၤထီၣ်က့ၤလၢ ကစၢ်ယွၤအတၢ်ဆိၣ်ဂ့ၤအပူၤလီၤ. အတၢ်ဟ့ၣ်သါပှၤအပူၤလီၤ. ပသးသူတဒ့ဒီးတၢ်သးဟးဂီၤတ့ၢ်, နတၢ်တဂၤအါပမၤကဝီၤဆူလဲၣ်, သုတမ့ၢ်ဘၣ်. ကကဲထီၣ်ဒၣ်တၢ်လီၤ. အဝဲ တၢ်ကွင်းဆက်ကွင်းဆက်ဝဲန့ၣ် အါထီၣ်အါထီၣ်ဒီး ကျၢၤထီၣ်ဝဲဒၣ်, ဒီးမၤထီၣ်မၤထီပှၤလီၤ. အဝဲ ပသ့ၣ်ညါတ့ၢ်လံ ဘၣ်ဆၣ်တဘျီဘျီ ပသးပ့ၤနီၣ်ပသး, တဘျီဘျီ ပတဆိကမိၣ် ဘၣ်ဆၣ်ပတပာ် ကလုၢ်ပာ်ပှ့ၤပာ်ကဲဘၣ်အဃိဒီး အဝဲတၢ်မၤသး အဒိယမ့ၢ်ဟ့ၣ်တၢ်အဒိန့ၣ် ပလဲၤတၢ်က့ၤတၢ်, တၢ်ဆူၣ်အဃိဒီးပလဲၤစိာ်သဒၢမုၢ်, ပလဲၤတုၤပအိၣ်, တုၤပကဟဲက့ၤအီၤန့ၣ် တၢ်ယီၤလီၤ, တၢ်ကသါလီၤဒီးပသးပ့ၤနီၣ်တ့ၢ်သဒၢမုၢ်, ပကလဲၤတၢ်ဂီၤခီပကၤလီၤအီၤက့လၢ, ပလဲၤတၢ်မုၢ်ဃ့ၢ်လီၤမုၢ်ထူၣ်, တၢ်ကိၢ်အီၤ ပဟဲက့ၤအီၤန့ၣ် ပသးပ့ၤနီၣ်တ့ၢ်ပအီၤက့လၢ, သုတမ့ၢ်ဒ်န့ၣ်, မုာ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, လၢတၢ်ခဲလၢာ်အပူၤ ပကလဲၤတၢ်ဒီးကစၢ်ယွၤထီဘိတဘိယူၢ်ဃီစ့ၢ်ကီးတက့ၢ်. သုတမ့ၢ်ပှၤလၢ အသးပ့ၤနီၣ်အသးဒီး တပာ်ကဲတၢ် ဒ်သိးပှၤတဲ လျစ်လျူရှု ဥပေက္ခာပြု တၢ်သ့ၣ်တဖၣ်န့ၣ် သုတမၤတၢ်လၢပတၢ်အိၣ်မူပူၤတဂ့ၤ, ပလဲၤတၢ်ဒီးကစၢ်ယွၤလၢ တၢ်ပာ်စီဆှံပသးသပှၢ်ပှၢ်အဃိဒီး ဖဲမုၢ်နံၤသ့ၣ်တဖၣ်ယတဲသုအီၤလီၤ. ဒီးပှၤတနီၤကလၢၤဘၣ်လံ, မၤန့ၢ်ဝဲ, ဒီးယထံၣ်လၢ အဝဲယဲယဘါထုကဖၣ်ခဲအံၤန့ၣ်န့ၣ် ပမ့ၢ်ဘါထုကဖၣ်လၢပယီၤကျိာ်န့ၣ်နီၤ, ပယီၤကျိာ်န့ၣ် ယိယိဒီး ညီနုၢ်လၢပဂီၢ် ပတသ့ပာ်ပသး ဆုတောင်းဆက်ကပ်အနံၣ်ဘၣ်ဒံးအဖးဖျါ, ဆက်ကပ်ဝဲန့ၣ် ပှၤကညီကျိာ်န့ၣ် ပာ်စီဆှံသး, ဝဲပတၢ်ထုကဖၣ်ပူၤတုၤန့ၣ် အပူၤန့ၣ် ပတသ့ညီနုၢ် ပာ်ဖျါလၢပပာ်စီဆှံပသး, ဘၣ်ဒီးအခဲအံၤ ယဃ့ဘါထုကဖၣ် ကစၢ်ယွၤဧၢ, ယယၢၤထီၣ်တၢ်တမံၤဘၣ်တမံၤဒီး ယဃ့တၢ်လၢနၤ, ပာ်စီဆှံတၢ်ဒီးပသး, ယသး, ခီဖျိလၢပကစၢ်သးဘိယ့ၣ်ၡူးခရံာ်အမံၤလီၤ. အဝဲဆက်ကပ် ပယီၤကျိာ်ပာ်ပံသး, ဝဲပှၤကညီန့ၣ် ပကသ့ၣ်ညါအဓိပ္ပာယ်တံၢ်တံၢ် အဓိပ္ပာယ်ဆံးဆံး, သ့ၣ်ညါအခီပညီအလုၢ်အပှ့ၤဒီး ပကဂဲၤလိာ်အါထီၣ်ဒီး ပာ်စီဆှံပသး, လဲၤသကိးတၢ်ဒီးကစၢ်ယွၤ သုတလီၤဖးဘၣ်တဂ့ၤ, ကတုၤဆူ ကစၢ်ယွၤအတၢ်တိာ်လၢတၢ်ကတဲာ်ကတီၤန့ၢ်ပှၤ တၢ်မူအထံအသပှၢ်ကတၢၢ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီး ပဝဲဒၣ်ကိးဒံးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ. ယဆၢမုၢ်လၢ်လၢပဝဲခဲလၢာ် ပကလဲၤတၢ်ဒီးကစၢ်ယွၤ ယတမၢသုဆၢထၢၣ်, ယတမၢသုဆၢထၢၣ်, ယဆၢမုၢ်လၢ်တစးထီၣ်သုခံလၢ က ဆုံးဖြတ်ချက်ချ, စံၣ်ညီၣ်တဲာ်လၢ သုကလဲၤသကိးတၢ်ဒီးကစၢ်ယွၤ, ဒီးပကဒုးသ့ၣ်နီၣ်လီၤပတၢ်ထီဘိ, ပကဘါထုကဖၣ်. တၢ်ဘျုးလီၤပၢ်ဧၢလၢမူခိၣ်ဧၢ, ကစၢ်အတၢ်ကစီၣ်မ့ၢ်တၢ်လၢအကါဒိၣ်လၢယကလၢၤဘၣ်, ယနာ်စ့ၢ်ကီးလၢ မ့ၢ်တၢ်လၢဟဲလၢနအိၣ်လီၤ. ဒီးယဆၢဂ့ၤဆၢဝါဘၣ် ပဒီပုၢ်ဝဲၢ်သ့ၣ်တဖၣ်ခဲလၢာ်, စးထီၣ်လၢဖိသၣ်အဆံး ပတုၤလၢသးစၢ်သးပှၢ် ကိးဂၤဒဲး လၢကလဲၤတၢ်ဒီးနၤလီၤ. တၢ်လဲၤတၢ်ဒီးနၤ တၢ်လိၣ်သ့ၣ်တဖၣ်မ့ၢ်တၢ်ဒ်လဲၣ်ဒ်လဲၣ်, ပဟ့ၣ်ဂံၢ်ဟ့ၣ်ဘါ တစးထီၣ်လၢပခံလီၤ. မုၣ်ကီၤလံၢ်သုတန့ၢ်ဘၣ်လီၤနီတစဲးတဂ့ၤ. လၢနသကဲးပဝး နလုၢ်နသး နရူၢ်နသးခဲလၢာ် ကလီၤကဒုဘၣ်လၢပလိၤ, တမ့ၢ်ထဲလီၤကဒုဘၣ် ဒီးအချံကလီၤစဲၤဒီး ကမဲထီၣ်လၢပသးကံၢ်ပူၤ ပတၢ်အိၣ်မူပူၤဒီး ပလဲၤတၢ်ဒီးယွၤအံၤ ကလၢထီၣ်ပှဲၤထီၣ် တုၤလီၤလၢကစၢ်တၢ်တိာ် တၢ်မူအထၢၣ်လၢကစၢ်ကတဲာ်ကတီၤန့ၢ်တၢ်လၢပဂီၢ်ကသ့, ဆိၣ်ဂ့ၤဒီးဆှၢလၢ်ဘၣ်ပှၤ, စံးဘျုးနၤဃ့တၢ်လၢနၤ, ပာ်စီဆှံထီၣ်ကဒီးပသး, ခီဖျိလၢပခိၣ်ခရံာ်တဂၤဃီမံၤလီၤ ပၢ်ဧၢလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မး.